Hello hello ဒီပုၢ်ဒီဝဲၢ် တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲးနီၤ, လၢတၢ်ယူးယီၣ်ပာ်ကဲသုအပူၤဒီး သုကထံၣ်ဘၣ်လီၤ ကၠီခရံာ်ဒိပၢလီၤဒီးလံနီၤ. ဒ်သိးပတဲတ့ၢ်အသိးလီၤ ပဝဲဒုး တၢ်လၢတဘၣ်ဘၣ်ဒီး ပဂဲၤဆၢထၢၣ်လီၤ. ပတဲလီၤ, မ့ၢ်တဂ့ၤလၢကၠီသူဘၣ် ပတဲလၢတဂ့ၤကၠီသူဘၣ်, မ့ၢ်တဂ့ၤလၢကၠီဝါ ပတဲလၢတဂ့ၤကၠီဝါလီၤနီၤ. ကဒီးကဒီး တၢ်လၢဆၢကတီၢ်နၣ်ရံၣ်ဝဲ ယကတဲအီၤန့ၣ်န့ၣ် ယဟဲန့ၣ် ယတၢ်ထံၣ်ဒီးယတၢ်ပဲာ်ထံနီၤဖးန့ၣ် အိၣ်ဝဲဒၣ်ပှၤ သၢဂၤလွံၢ်ဂၤ, ပှၤသၢဂၤလွံၢ်ဂၤလံ. ဒီးန့ၣ်န့ၣ် ပှၤတဂၤ အတၢ်စံးတၢ်ကတိၤ, ပှၤတဂၤအတၢ်ဆီၣ်သနံးမ့ၢ်ဂ့ၤ, ပှၤတဂၤအတၢ်ပဲာ်ထံနီၤဖးဒီးတၢ်ကစီၣ်မ့ၢ်ဂ့ၤန့ၣ် ယဟဲန့ၣ် ယကဘၣ်ပဲာ်ထံနီၤဖးတၢ်ဂ့ၢ်ဝဲန့ၣ် ယခိးကနၣ်ဖးယံာ်လံ. အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲး ယခိးကနၣ်ဖးယံာ်လံ တဘၣ်တသီၣ်ထီၣ်တသဲလီၤနီတဘျီဘၣ်. ပှၤလၢကဖီၣ်ဆၢအီၤန့ၣ် ယထံၣ်ဒၣ်အိၣ်ဝဲဒၣ် ဒ့မုၣ်စကဲမူတဂၤလီၤ. ယတဲလိၤလိၤလီၤ ယတဲဘူးလီၤမးနီၤ. ပှၤလၢအဖီၣ်ဆၢဝဲဒၣ်န့ၣ် ဒ်သိးမၤမူအတၢ်စံးတၢ်ကတိၤန့ၣ် ပှၤဖီၣ်ဆၢန့ၣ် ယထံၣ်ဝဲဒၣ်အိၣ်ဝဲဒၣ် ဒ့မုၣ်စကဲမူတဂၤလီၤ. ယတဲသ့ ယတဲဘူးလီၤ. မ့ၢ်ဘၣ်ဃးလၢတခြဲစိ ထါဂၢၢ်စိ ဖုကစၢၢ် အူကွဲၤ ပှၤသ့ၣ်တဖၣ်န့ၣ် ဖီၣ်ဆၢဝဲတဘူၣ်နီတဂၤဘၣ် ပိာ်ခွါဒိၣ်န့ၣ်, ပှၤလၢအမၤတၢ်ကစီၣ်သ့ၣ်တဖၣ်န့ၣ်မ့ၢ်ဧါ, ဖီၣ်ဆၢဝဲတဘူၣ်ဘၣ် ပတဲလိၤပတဲဘူးလီၤ. ဘၣ်ဃးလၢမၤမူအတၢ်စံးတၢ်ကတိၤသ့ၣ်တဖၣ်န့ၣ်, ဘၣ်မတၤလဲၣ် ထါဂၢၢ်စိန့ၣ် နမ့ၢ်ကွၢ်ကီးလၢမၤနၢၤပျီ နမ့ၢ်ကွၢ်သ့မ့ၢ်ဧါ လၢကရူၢ်ပူၤမတၤပူၤန့ၣ် ပှၤတဲဒၣ်ဖးန့ၢ်တဂၤဒီးမ့ၢ်ဧါ, တဲဒၣ်နနၢ်နအီၣ်တလၢအီၣ်တကၠီအံၤဒီး သ့ကၢ်ဝါကၢ်ကလ့ မုၢ်သူၣ်လီၤလီဖျးအံၤဒီးမၤနၢၤပျီတဂၤန့ၣ်မး. အဃိန့ၣ်ဒီး ယအဲၣ်ဒိးတဲသးယါအံၤ, အသုသ့ၣ်ဂဲၤဆၢထၢၣ်လၢ KTLA န့ၣ် တမ့ၢ်လၢယတဲ ယတဲဆူးတဲဆါတမ့ၢ်ဘၣ် ယကွၢ်တမုာ်ဘၣ်တမ့ၢ်ဘၣ်, ဂဲၤဆၢထၢၣ်သ့. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသးတခါလၢဖုနၢၤဒါနီၤ KTLA အသုးခိၣ်ကျၢၢ်နၢၤဒါန့ၣ်န့ၣ် မၤမိၢ်တဲအီၤတမီၢ်န့ၣ် မၤမိၢ်ဆိၣ်အီၤတမီၢ်န့ၣ်န့ၣ် ခြဲစိအီၤတသီၣ်ဘၣ်, အူကွဲၤအီၤတသီၣ်ဘၣ်, ဖုကစၢၢ်အီၤတသီၣ်ဘၣ်, ထါဂၢၢ်စိမၤနၢၤပျီတဂၤန့ၣ် တသီၣ်ယံၤဘၣ်မ့ၢ်ဧါ, တဖီၣ်ဆၢဝဲနီတဂၤဘၣ် ပှၤလၢအမၤတၢ်ကစီၣ်န့ၣ်မ့ၢ်ဧါ. အဃိန့ၣ်န့ၣ် သုတဲလီၤသုအဲၣ်သုပှၤကလုာ်သ့ဒ်လဲၣ်မ့ၢ်ဧါ. ယခိးကွၢ်လၢမးမးလီၤ. တၢ်လၢသုကသီၣ်ထီၣ်သဲထီၣ်န့ၣ် ယခိးကွၢ်မ့ၢ်န့ၣ် သုအိၣ်မူဒ်လဲၣ်နီၤ, သုကဒဲကဒဲဖျးလိာ်သး သုဖီၣ်ဆၢသးတဘူၣ်ဘၣ်တၢ်ဂ့ၢ်န့ၣ် သုပျံၤသးဒ်လဲၣ်. နအိၣ်လၢအီစထြ့လယါ ပာ်လီၤသးလၢကူၣ်ဘၣ်ကူၣ်သ့ဒီးမ့ၢ်ဧါ, ထါဂၢၢ်စိ တခြဲစိခံဂၤန့ၣ်, မ့မ့ၢ်လၢပဖုဘီပသုးရိၣ်မဲခိၣ်ကျၢၢ်ခံအီၤဒီး တဲဝဲဆါဆါဘျါဘျါဒီးဘၣ် ဆိဝဲထုဝဲဒီးမ့ၢ်ဧါနီၤ. အအံၤမၤမိၢ်ဟဲဆိအသုးခိၣ်ကျၢၢ်လီၤ ဆိဝဲတဘူၣ်ဒီးမ့ၢ်ဧါ. ပဝဲမၤပတလဲၤဆိအသုးခိၣ်ကျၢၢ်နီတဆါဘၣ်ဒီး ဟဲဆိဘၣ်ထုဘၣ်တကးဘၣ် ဆိဘၣ်ဒီးပသုးရိၣ်မဲခိၣ်ကျၢၢ်ခံဖုဘီလဲၤလိာ်ဒီးမ့ၢ်ဧါနီၤ. အဃိန့ၣ်န့ၣ် မ့ၢ်အဂ့ၢ်ဒ်လဲၣ်တသ့ၣ်ညါဘၣ် အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ brother. အဃိန့ၣ်တၢ်တမံၤတမံၤန့ၣ်န့ၣ် ပတအဲၣ်ဒိးလၢ မၤသးဒ်န့ၣ်ဘၣ်. သုမ့ၢ်ကိးသးလၢသုမ့ၢ်ပှၤကညီဒီး သုမ့ၢ်ကိးသးလၢ သုဂဲၤဆၢထၢၣ်မၤလၢပှၤဒီတကလုာ်အဂီၢ်န့ၣ်န့ၣ် ပကဘၣ်ပာ်သူၣ်ပာ်သးလိၤလိၤ ဘျၢဘျၢဖိ. ပဝဲန့ၣ်ပတဲလီၤလိၤလီၤ. တၢ်ဆိၣ်တၢ်ထုန့ၣ် ပတလီၤကီဘၣ်, ပဆိၣ်တၢ်သ့ ပဆိၣ်တၢ်ဘၣ် ပအိၣ်ဖျဲၣ်လီၤပှၤကိးဂၤဒဲး အိၣ်ဖျဲၣ်လီၤလၢမိၢ်နံၣ်ကတၢၢ်ပူၤ ဟဲထီၣ်လူၤလၢဟီၣ်ခိၣ်တဘ့ၣ်ဖီခိၣ်န့ၣ် အဆိၣ်တၢ်သ့လီၤ. ဘၣ်ဆၣ်သနာ်က့တၢ်တကြၢးတဘၣ်န့ၣ် ပတသူဘၣ် ပအဲၣ်ဒိးတဲသးယဲန့ၣ် မ့ၢ်ဧါ. အဃိတၢ်လၢအရ့ဒိၣ်တမံၤန့ၣ် ယအဲၣ်ဒိးတဲသးလၢ ဖုကစၢၢ် တဲသု မၤမိၢ်ဆိၣ် KTLA သုးခိၣ်ကျၢၢ်တမီၢ်န့ၣ် ဖုနၢၤဒါပှၤဆိၣ်တမီၢ်န့ၣ် တဲလီၤမးမ့ၢ်ဧါ. တခြဲစိ နတဲတၢ်ကစီၣ်ဒီးမ့ၢ်ဧါ, နတဲ ပာ်လီၤတနံၤတဘိတနံၤတဘိ ယတနၢ်ဟူနတဲဟူမၤမိၢ်ဘၣ်, ယသ့ၣ်ညါသုတဲဟူမၤမိၢ်တဘူၣ်ဘၣ်, သုတနၢၤမၤမိၢ်ဘၣ်အဃိန့ၣ်, သုဖီၣ်ထီၣ်မၤမိၢ်အခီၣ်နၢၤခံတက့ၢ်ဖိတန့ၢ်ဘၣ် သုတဲဟူတဘူၣ်ဘၣ်. လၢဝဲပှၤသုမ့ၢ်ဧါ, အအံၤမၤမိၢ်ခဲတဲဆါဝဲဒၣ် KNU ခိၣ်နၢ်သ့ၣ်တဖၣ်, တၢ်လၢမၤမိၢ်န့ၣ် ပတသူစရီဘၣ်, တၢ်လၢမၤမိၢ်န့ၣ် ပတပၢလၢပခိၣ်နူာ်ပူၤဘၣ်, တမ့ၢ်ပှၤလၢအဘျုးအဖှိၣ်အိၣ်ဘၣ်, ပတဲလီၤလိၤလီၤ. မၤစၢၤလၢ KTLA ဘျီဘျီ, က့ၤစံးလၢ KNU ကျါဘျီဘျီ, စံးလၢ PDF ဖိကျါဘျီဘျီ, တမ့ၢ်တၢ်လၢအဘျုးအဖှိၣ်သ့ၣ်တဖၣ် နဘၣ်ပလီၢ်သးလၢကမၤလီၤဖးကညီဖိသ့ၣ်တဖၣ်, ဘာမှအဓိပ္ပာယ်မရှိဘူး, စောင့်သုံးမကြတဲ့ကောင်မ, ဝဲပတဲသ့လီၤတၢ်တၢ်ဂ့ၢ်ကီဒိၣ်ဘၣ်, မၤမိၢ်ထံလီၤတၢ်ဂ့ၢ်ကီဒိၣ်ဘၣ်, ပှၤကညီတမ့ၢ်လၢ အမၤတၢ်လၢအပှၤကလုာ်အဂီၢ် ပှၤသ့ၣ်တဖၣ်န့ၣ် ကမၤလီၤဖးတၢ် ကတီၢ်ပြံတီၢ်ပြါတၢ် ဘၣ်ပလီၢ်ပသး, သုဘၣ်ဆိကမိၣ် ပှၤဘျံးခိၣ်ဘျံးခံဘျံးဘျံးညါသိး မၤမိၢ်အပိာ်စၢ်ဝဲန့ၣ် ပတပၢလၢပခိၣ်နူာ်ပူၤဘၣ်, အတၢ်စံးတၢ်ကတိၤလီၤရၢလီၤစၢၤ ဃ့ကျိၣ်ဃ့စ့လၢ social media အပူၤ, ကိးလူကိးဖှါတၢ်ဒဲလီၤပျးတက့ၢ်က့ၢ်ကါထံးဖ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 း, မ့ၢ်ပိာ်မုၣ်ဒ်လဲၣ်ဒီး သုကွၢ်သုသ့ၣ်ညါလီၤမ့ၢ်ဧါနီၤ. အဃိန့ၣ် သုဘၣ်ဆိကမိၣ်ဒီပုၢ်ဝဲၢ်တံၤဖိသကိးဖိသ့ၣ်တဖၣ်, ဆိပခိၣ်ပနၢ်တကးဘၣ် ဆိ KTLA ခိၣ်နၢ်ပတတဲလၢၤဘၣ်, ဆိဒီးပခိၣ်ပနၢ်ကရၢမိၢ်ပှၢ်မတၤ, ဆိကမိၣ်ထံအမၤမိၢ်ယသ့ၣ်ညါ, နတဲပှၤကညီဘၣ် ယသ့ၣ်ညါလီၤ. နတဲပှၤကညီဘၣ်လံတက့ၢ်ဒီးဘၣ်ဆၣ်န့ၣ် နဖံးကီစဲးလၢပအိၣ်ဒီးပယီၤလီၤ. နအဲၣ်ဒိးလၢတၢ်စုမုၢ်သၢဘိဒိၣ်န့ၣ် ကကနၣ်ဝဲလၢပယီၤကျိာ်ကဘၣ်ဂီၤန့ၣ် နအဲၣ်ဒိးတဲသးလၢပယီၤထီဘိလီၤ. ယနၢ်ပၢၢ်ယသ့ၣ်ညါ, ဆိကမိၣ် မ့တမ့ၢ်လၢ KNU အဃိဘၣ်န့ၣ် မၤမိၢ် နစံးစါကံလဲၣ် ခီဖျိလၢ KNU အိၣ်မူအဃိန့ၣ်ဒီး PDF ဖိသ့ၣ်တဖၣ်န့ၣ် ဟဲထီၣ်မၤသကိးတၢ်လီၤ နၢ်ဟူဧါ. နမ့ၢ်တဲလၢ NCA ပှၤ NCA ပှၤန့ၣ်န့ၣ် PDF ဖိလၢဟဲထီၣ်ခိၣ်တိခါန့ၣ်န့ၣ် လီၢ်ခၢၣ်သးခိၣ်နၢ်သုးက့နွံခိၣ်နၢ် KNU ခိၣ်နၢ်သ့ၣ်တဖၣ်န့ၣ် မ့ၢ်ဟ့ၣ်လီၤဒၣ်မ့ၢ်အီၤလဲၣ် နသးမၤယါလီၤ. နသးကလဲၤပတြၢၤမတၤလီၤ. ယတဲနၤ မၤမိၢ် နဆိကမိၣ်ထံလီၤနီၤ. ဝဲပတဲဘူးလီၤမၤမိၢ်န့ၣ် ယလဲၤဃ့ဒီးကိးမးတူၢ်လိာ်ယၤတဘူၣ်ဘၣ်. တမ့ၢ်ပှၤကျၢၤထံဂ့ၢ်ကီၢ်ဂ့ၢ် တမ့ၢ်ပှၤကျၢၤန့ၢ်ငါယဲနမၤမိၢ် အခီပညီတအိၣ်နီတမံၤဘၣ်. အခဲအံၤန့ၣ် က့ၤကတိၤလီၤဖးဝဲဒၣ်ကရၢမိၢ်ပှၢ်, က့ၤတဲဆါဒၣ်ပခိၣ်ပနၢ်, ပသ့ၣ်ညါခဲလၢာ်လီၤ. တၢ်ဘျုးအဖှိၣ်တအိၣ်ဘၣ်, က့ၤဟ့ၣ်ဂံၢ်ဘါလၢ PDF, ပတသူလၢပခိၣ်နူာ်ပူၤဘၣ်, ပှၤဘျုးအဖှိၣ်တအိၣ်ဘၣ်, ပအဲၣ်ဒိးတဲသုကညီဖိသ့ၣ်တဖၣ်ပလီၢ်ယသး, တၢ်လၢမၤမိၢ်န့ၣ်သုဘၣ်ပလီၢ်သးသိဘၣ်လး, ဝဲပတပၢလၢခိၣ်နူာ်ပူၤဘၣ်, ရှဲန့ၣ်ယၤမ့ၢ်အါဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, တၢ်လိၣ်ပတဲလိၤလိၤဖိလီၤ. အဃိန့ၣ် ပှၤလၢဂဲၤဆၢထၢၣ်လၢ KTLA အခၢၣ်စးလၢအပိာ်ခွါသ့ၣ်တဖၣ်မ့ၢ်အပိာ်မုၣ်န့ၣ် ယတတဲဘၣ်နီၤ, ဒ်သိးအဝဲန့ၣ်ဒ့မုၢ်စကါမိၢ်န့ၣ် ယထံၣ်ဒ်ပျၢ်လီၤမၤမိၢ်ဖးန့ၣ်လီၤ. ပှၤကညီန့ၣ်ကဘၣ်မ့ၢ်ယၤန့ၣ် ပမ့ၢ်တဲလၢပအဲၣ်ဘၣ်ပခိၣ်ပနၢ်, ပမ့ၢ်တဲလၢပအဲၣ်တၢ်ကရၢကရိ ပဘၣ်ဂဲၤဆၢထၢၣ်ပျၢ်လီၤယၤန့ၣ်, မ့ၢ်ဘၣ်ဃးလၢ ခရဲစိ ထါကၢၣ်စိ မၤနၢၤပျီတဂၤဘျီ တဖုကစၢၢ် ဖးဝ့လ့ ဖးအူကွဲၤဒူၣ်တသီၣ်နီတဂၤဘၣ်မ့ၢ်ဧါ, သီၣ်တဘူၣ်ဘၣ်, ဖျးမၤမိၢ်တဘူၣ်ဘၣ်, ပျံၤမၤမိၢ်မး မၤမိၢ်ကဖျးန့ၣ် မ့မ့ၢ်ကချ့ဒိၣ်တယွ့ဘၣ်, တဲဆါခိၣ်နၢ်ပျဲၢ်တဂၤဒီးတဘၣ်ဒီးယပျၢ်လီၤမ့ၢ်ဧါ, ပှၤကညီဒီးကဘၣ်ဂဲၤဆၢထၢၣ်ဆီၣ်ထွဲပှၤကညီလီၤမ့ၢ်ဧါ, ကဲပှိၢ်ဖိစီၤဖိဒီးမီမီလီၤ, တဲလီၤလိၤလီၤ ပှၤကညီဒ်သိးသိးလီၤ, ကဘၣ်နၢ်ပၢၢ်တၢ်ဒ်သိးမ့ၢ်ဧါ, အဝဲဟ့ၣ်ဂံၢ်ဘါဝဲလၢ တၢ်စုမုၢ်သၢဘိလီၤဆီလၢခဲအံၤ အဝဲက့ၤတခွံလၢ NUG ကျါမတၤကျါဒ်သ့ၣ်ညါဘၣ်, အဃိန့ၣ် ပဘၣ်ပလီၢ်သးဒိၣ်မးကညီဖိသ့ၣ်တဖၣ်, တဂၢၢ်တကျၢၤဘၣ်ပှၤသ့ၣ်တဖၣ်န့ၣ်, NUG မ့ၢ်လွဲလီၤတကဲးဒီး နတၢ်ဆိၣ်ဒီး NUG နကွၢ်တဘူၣ်ဘၣ်တဲသု, အဃိဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ဆိကမိၣ်ထံအီၤ လီၤတံၢ်လီၤဆဲး, မ့ၢ်ဧါ, တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ် မ့တမ့ၢ်လၢကရၢမိၢ်ပှၢ်အိၣ်ဘၣ်န့ၣ် မ့တမ့ၢ်လၢ KNU သူၣ်လီၤဆီလီၤအသးဘၣ်န့ၣ် လ့ၤတက့ၢ်, န PDF ဖိဟဲထီၣ်ကျဲတပၢၢ်ဘၣ်, ခီဖျိလၢကညီကီၢ်စဲၣ်ဝဲန့ၣ် အခီဖျိဘၣ်ဝဲလၢအသ့ၣ်ညါဘၣ်လၢအပူၤကွံာ်လံ လၢအီၣ်ဆၣ်စူကၠံအစိၤလၢ 88 န့ၣ်, ဟဲထီၣ်လၢဖုဘိၣ်မၠးမတၤတူၢ်လိာ်ခီၣ်ဆၢဘၣ်တဘျီလံအဃိန့ၣ် အသုဝဲသ့ၣ်နာ်ဝဲဘူၣ်လံ, ဟဲထီၣ်လၢပှၤကညီကျါ, ဟဲထီၣ်လၢ KNU အစုဒုၣ်တီၤဖီလာ်, KNU သ့ၣ်တဖၣ်တူၢ်လိာ်ခီၣ်ဆၢအီၤ, အဃိန့ၣ် ခဲခဲအံၤန့ၣ်န့ၣ် အပိၢ်စၢ်ဝဲန့ၣ် မၤမိၢ်န့ၣ် ကမၢဝဲဒၣ်လၢ တၢ်စုမုၢ်သၢဘိဒိၣ်စိလၢဟီၣ်ကဝီၤလၢ KNU ဟီၣ်ကဝီၤဝဲလ့ၤတက့ၢ်, ပတပျဲဒိၣ်စိမး ပတဲလီၤလိၤလီၤ, အဝဲန့ၣ်တၢ်တြီပတဟ့ၣ်တၢ်ခွဲးတၢ်ယာ်လၢကဘၣ်ဒိၣ်စိဘၣ်, ဟဲလၢပတၢ်လီၢ်ကဘၣ်ကဲပပျဲလီၤ, ဟဲလၢပတၢ်လီၢ်ဖံးကီကဲးတန့ၢ်ဘၣ်, လ့ၤတက့ၢ်မၤမိၢ် ယကတဲပျးနၤလီၤတံၢ်လီၤဆဲး, နနၢ်ပၢၢ်ပှၤကညီလံတက့ၢ်လီၤ ယသ့ၣ်ညါမး တၢ်နတဲပှၤကညီတဘျုးဘျီလၢညါပူၤကွံာ်ယထံၣ် လၢပှၤမၤကရူၢ်လၢ 2017 န့ၣ်, နတဲလၢကရူၢ်ပူၤ ယသ့ၣ်ညါခဲလၢာ်လီၤ. အဃိန့ၣ်န့ၣ် နကဘၣ်ဆိကမိၣ်, နအါပ့ၤပှၤကညီဧါ, နအါကိးပှၤကညီဧါ, နဟ့ၣ်ဂံၢ်ဘါပှၤကညီန့ၣ် နဘၣ်ပလီၢ်သူတပလီၢ်သးနဟူဧါ, တလိၣ်လၢနကဘၣ်ဆိကမိၣ်လၢ ယၤဒုး ယကမၤစၢၤဝဲဒၣ် လၢအပူၤကွံာ် KTLA ယၤန့ၣ် လၢအပူၤကွံာ် ယမၤစၢၤ KNDO ယၤန့ၣ်, လၢသုနဒါကဲဝဲဒၣ် KNDO အစိၤခါ ယသ့ၣ်ညါမး, ဆီၣ်ထွဲမၤစၢၤန့ၣ်ဂ့ၤလီၤ ပတတဲဘၣ် ဘၣ်ဆၣ်သနာ်က့န့ၣ် တလိၣ်လၢ နမ့ၢ်ပာ်တ့ၢ်တၢ်ကရၢကရိဒီး နတဘၣ်ဆိၣ်တၢ်ထုတၢ်ဘၣ်, လီၢ်ခံဒီးနက့ၤဟ့ၣ်ဂံၢ်ဘါဒီး KNU ခိၣ်နၢ်, နက့ၤတဲဆါဒၣ် KNU ခိၣ်နၢ်ခဲန့ၣ် နက့ၤဆိၣ်က့ၤထု KNU ခိၣ်နၢ်, အဃိန့ၣ် ဘၣ်ပသူၣ်ပသးတမုာ်ဘၣ်, မ့မ့ၢ်ခရံာ်ဒိၣ်ဂဲၤဆၢထၢၣ်ဖီၣ်ဆၢနၤဒူဒူလီၤ, ခရံာ်ဒိၣ်ကွၢ်မ့ၢ် ကျွန်တော့်မျက်နှာ သင်္ချာကြည့်တာ, မၤမိၢ် ယတဲနၤလိၤလိၤဖိလီၤတၢ်လၢယၤန့ၣ်, ဘၣ်မတၤဒ်လဲၣ်န့ၣ် နကဘၣ်ဆိကမိၣ်, နဟဲလၢကီၢ်သူလ့ၤဟီၣ်ကဝီၤပူၤ PDF ဖိမတၤဖိယတတဲဘၣ်, နကဘၣ်အိၣ်ဒီးစံးမုၢ်စံးကၤခဲလၢာ်ခဲဆ့လီၤ. နမၤဖဲနသးလဲၤဖဲသးတသ့ဘၣ်. နကဘၣ်အိၣ်လၢ KNU တၢ်ပၢဆှၢဖီလာ်, နဒိၣ်စိတန့ၢ်ဘၣ်, လ့ၤတက့ၢ်. ကညီဖိသနာ်က့ မ့ၢ်လဲၤလၢသုကျါန့ၣ် သုဟီၣ်ကဝီၤပူၤ သုတၢ်ပၢတၢ်ဆှၢဖီလာ် ကဘၣ်အိၣ်လၢသုတၢ်ပၢဆှၢဖီလာ်ခဲလၢာ်လီၤ. ဒိၣ်စိတန့ၢ်ဘၣ်. အဝဲတဂၤလၢယၤကွဲးလီၤ. နကဘၣ်ဆိကမိၣ်ထံအီၤနဟူဧါ. ခဲအံၤန့ၣ် ကဟ့ၣ်ဂံၢ်ဘါလၢတၢ်စုမုၢ်သၢဘိလီၤ. နကတဲနၤလၢ ကီၢ်သူလ့ၤခိၣ်နၢ်သ့ၣ်တဖၣ် မ့တမ့ၢ်လၢကီၢ်သူလ့ၤခိၣ်နၢ်တူၢ်လိာ်သု ထံဖိကီၢ်ဖိကမျၢၢ်ဖိဝဲန့ၣ်ဘၣ်န့ၣ် လ့ၤတက့ၢ်. သုတၢ်လဲၤထီၣ်လဲၤထီတအိၣ်နီတမံၤဘၣ်. ခီဖျိလၢပကရၢမိၢ်ပှၢ် ပမ့ၢ်တဲလၢပှၤတပိာ်ကျိၤပိာ်ကျဲဘၣ်ဆၣ်သနာ်က့န့ၣ် ပမ့ၢ်တဲလၢပခိၣ်ပနၢ်တဂ့ၤဘၣ်ဆၣ်သနာ်က့န့ၣ် ပခိၣ်ပနၢ်တၢ်သူၣ်ကညီၤသးကညီၤအိၣ်, ပခိၣ်ပနၢ်အဲၣ်ဘၣ်ပှၤကလုာ်အိၣ်, ပခိၣ်ပနၢ်အဲၣ်ဘၣ်ကလုာ်ဂၤအိၣ်လီၤ. တူၢ်လိာ်ခီၣ်ဆၢလၢလၢပှဲၤပှဲၤလီၤ. အဃိန့ၣ် ပကဲထီၣ်ပှၤကညီန့ၣ် ထီဘိန့ၣ်ပတဲလီၤ. ပဂ့ၤတလၢာ်အၢတကၠီဘၣ်. ပှၤကညီန့ၣ် အဂ့ၤတလၢာ်အၢတကၠီဘၣ်. အဃိန့ၣ် ဘၣ်ဆိကမိၣ်, ဘၣ်မတၤလဲၣ် ပအဲၣ်ဒိးတဲသးလၢအူကွဲၤတဂၤ, ကၠီၤခရဲစိတဂၤ, ကၠီကၠီမၤနဲၣ်ပျီထါကၢၢ်စိတဂၤ, ကွၢ်လၢမ့ၢ်တဲဒီးလၢ social media ပူၤပာ်ဖျါမဲာ်တခီဒ့တခီဒ့တဂၤ တဂၤဃီအဆိၣ်ဖုဘီန့ၣ် ယတဲလိၤလိၤလီၤ. အဆိၣ်ယသရူးမဲာ်ခိၣ်ချၢခံန့ၣ် ယတဲဘူးလီၤ. တၢ်လၢယၤအံၤမၤမိၢ်န့ၣ် ယဖျါဘူးလီၤ. ဘၣ်ဆၣ်ယခိးကွၢ်ဒံးအတၢ်ပာ်သူၣ်ပာ်သးဒံး, တၢ်လၢယကတဲန့ၣ် ယကတဲလီၤ. ယတဟ့ၣ်တၢ်ဆိဘၣ်တၢ်လၢယၤ မဟိမခးအထံမခးကွ့မကၤလီၤယၤ ရှဲရှဲဖိလီၤ. အိၣ်လံလံတိၤလံလံလီၤ. ဝဲဒၣ်ပတဲလိၤလိၤလီၤ. အဃိတၢ်လၢတဘၣ်ဝဲန့ၣ် တဲပျီပျီဖိလီၤ. ပခီၣ်ဆၢဒူဒူလီၤ. ဘၣ်မတၤဒ်လဲၣ်န့ၣ် ပှၤတဲဆါပခိၣ်ပနၢ်ဘၣ် ပဂဲၤဆၢထၢၣ်ဆၢတဘူၣ်ဘၣ်, ပှၤဆိပခိၣ်ပနၢ်ဘၣ် ပဂဲၤဆၢထၢၣ်တြီဆၢတဘူၣ်ဘၣ်ဒီး ပတမ့ၢ်ပှၤလၢအဲၣ်ပှၤကလုာ်ဘၣ်. ခရံာ်အဲၣ်ဒိးတဲတၢ်ပျီပျီဖိလီၤ. တဘျီညါန့ၣ် ခရံာ်အဲၣ်ဒိးဟဲဒီးပာ်ဖျါလီၤန့ၢ်သုလၢမဲာ်သူမဲာ်သးလၢလၢပှဲၤပှဲၤလီၤ. တၢ်လၢအရ့ဒိၣ်တမံၤဒီး ပှၤတဲဆါပခိၣ်ပနၢ်ဖဲလဲၣ်. သုးခိၣ်နၢၤဒါ ပတအဲၣ်အီၤတမ့ၢ်ဘၣ် ပအဲၣ်လီၤ. ဂဲၤဆၢထၢၣ်မၤလၤထံကီၢ်ပှၤကလုာ်အဂီၢ်န့ၣ် ပတသူၣ်ဆါသးဆါဘၣ်. ဘၣ်ပတဲလိၤလိၤဖိလီၤ. KNLA ပှၤမ့ၢ်တဲလၢတဂ့ၤဘၣ် နပအဲၣ်လီၤ ပခိၣ်ပနၢ်ပပှၤကလုာ်. ယကအဲၣ်ဆိပှၤဂၤပှၤကလုာ်န့ၣ် ယဘၣ်အဲၣ်ဆိယကစၢ်ပှၤကလုာ်လီၤ. ယဲယတဲတမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါယပှၤကလုာ်နီတဂၤဘၣ်. ဘၣ်ဆၣ်သနာ်က့န့ၣ် တၢ်လီၢ်အိၣ်လၢပဲာ်ထံနီၤဖးန့ၣ် ယပဲာ်ထံနီၤဖးလီၤ. ပဘၣ်နၢ်ပၢၢ်ဆိဒီးကန့ၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ ယတဲန့ၣ် ဆိကမိၣ်ထံအီၤလီၤတံၢ်လီၤဆဲး, စးလၢခီၣ်ထံးခၢၣ်သးတုၤလၢအကတၢၢ်ကနၣ်ကွၢ်မ့ၢ်အဘၣ်ထဲလဲၣ်ကမၣ်ထဲလဲၣ်န့ၣ်, လၢခရံာ်အဲၣ်ဒိးန့ၣ် ဂဲၤဆၢထၢၣ်လိၤလိၤဖိလီၤ ပတဲသုမးမးလီၤ. ယတမ့ၢ်သုးဘၣ်, ယတမ့ၢ်တၢ်ကရၢကရိနီတဖုဘၣ်, ယဟဲအိၣ်လၢထံချၢကီၢ်ချၢအံၤ, ဘၣ်ဆၣ်ယမ့ၢ်ကမျၢၢ်ဖိတဂၤလီၤ. ယဂဲၤဆၢလၢကမျၢၢ်ခၢၣ်စးလီၤ. တၢ်လၢတဘၣ်န့ၣ် ယဘၣ်ဒြီ, တၢ်လၢတဘၣ်ဘၣ်န့ၣ် ယဘၣ်ပဲာ်ထံနီၤဖး, တၢ်လၢတဘၣ်ဘၣ်န့ၣ် ယဘၣ်ဂဲၤဆၢထၢၣ် ယဘၣ်ပာ်ဖျါတၢ်သ့ၣ်တဖၣ်န့ၣ်, ဘၣ်မတၤလဲၣ် မၤမိၢ်တဲဆါခိၣ်နၢ်သုသီတဘူၣ်နီတဂၤဘၣ်လီၤ. သုကဲထီၣ်ပိာ်ခွါသ့ၣ်တဖၣ်န့ၣ် ဖုကစၢၢ်မ့ၢ်အိၣ်တဲလီၤတၢ်ဖးန့ၣ်ဒီး ပာ်လီၤသးလၢ ဖးတံၢ်တဒုဒီးမ့ၢ်ဧါ, ထီထီၣ်လီၢ်ထီထီၣ်လၢ် ပှၤမ့ၢ်တဲကနၣ်တမုာ်ဘၣ်, အူကွဲၤထီထီၣ်လီၢ်ထီထီၣ်လၢ် လၢသုးက့ခိၣ်ပတီၢ်မတၤပတီၢ်, တဲဆၢမၤမိၢ်တဂၤမးတဘူၣ်ဘၣ်. သုအိၣ်မူယၤလီၤန့ၣ် သုအဲၣ်သုပှၤကလုာ်ဧါ, သုအဲၣ်သု KTLA သုးခိၣ်ကျၢၢ်ဧါ, သုအဲၣ်ဖုနၢၤဒါ သုဘၣ်ဆိကမိၣ် သုမ့ၢ်တဲလၢသုအဲၣ်ဖုနၢၤဒါဘၣ်ဆၣ်န့ၣ် သုလူၤဒီးခရံာ်အဲၣ်ဒိး အစုဆၣ်ခံတဘိမးတချုးဘၣ်. ယမ့ၢ်တဲသုတဲသုသ့လီၤမ့ၢ်ဧါ. ယတဲလိၤလီၤ ပှၤဆိကဲၤဆီခိၣ်နၢ်ယဲန့ၣ် ယတကဲဘၣ်. ပကဆိညီပခိၣ်ပနၢ်ဒၣ်လဲာ် အပတီၢ်ထံန့ၣ်ပဒုးဘၣ် ဝဲဖုနၢၤဒါပတဲဆါအီၤ, ပသ့ၣ်ညါလၢအသုဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့, ပတဲအီၤအပတီၢ်ထံန့ၣ် တမ့ၢ်လၢပာ်လုၢ်ပာ်ပှ့ၤဘၣ်တၢ်နီတမံၤ ပသ့ၣ်ညါမး. ဘၣ်မတၤလဲၣ် ပှၤဆိတဂၤမး ဖုနၢၤဒါတသီၣ်တသဲဘၣ်. ပှၤတဂၤလၢဆိတၢ်ထုတၢ်တမီၢ်န့ၣ် သုဘၣ်ဆိကမိၣ်က့ၤသုမ့ၢ်ဧါ, ဘၣ်ဒိဆါမ့ၢ်ဧါလဲၣ်, ဟံၣ်ဖိဃီဖိကတူၢ်ဘၣ်ယဲလဲၣ်မ့ၢ်ဧါ, သုမ့ၢ်ဆိဘၣ်သုနာ်က့န့ၣ် သုဟံၣ်ဖိဃီဖိကတူၢ်ဘၣ်တၢ်ဆံးလဲၣ် သုဘၣ်ဆိကမိၣ်. ယဲပှၤဆိယခိၣ်ယနၢ်ယတကဲဘၣ်. ယတဲလိၤလီၤ. ပှၤလၢအတဲမၤမိၢ်တဲဆၢမၤမိၢ်တဘူၣ်နီတထံၣ်ဘၣ် ခံဂၤသၢဂၤန့ၣ်န့ၣ် တဲဆါယခိၣ်ယနၢ်လဲၤလိၤ, တဲဆါသုးမုၢ်သံၣ်ဘိ တဲဆါ NCA အပှၤ တဲဆါ KNU ခိၣ်နၢ်သ့ၣ်တဖၣ်န့ၣ် ဒီဒူၣ်. အဃိန့ၣ်တကြၢးတဘၣ်ဘၣ် ယအဲၣ်ဒိးတဲသး. အဃိန့ၣ်န့ၣ် ယတၢ်လၢယၤန့ၣ် ယတဲလီၤလိၤလီၤ. ယပှၤကညီကလုာ်အမ့ၢ် အဃိန့ၣ်န့ၣ် တၢ်လိၣ်ပတဲလိၤလိၤဖိလီၤ. ဘၣ်မနုၤလဲၣ် ဘၣ်ဟဲတဲဆါပခိၣ်ပနၢ်တဲဝဲဘူးဒီးမ့ၢ်ဧါ, မၤမိၢ်တဲလၢပယီၤကျိာ် မၤမိၢ်ဆိပၠး မၤမိၢ်တဲလၢပှိၢ်ကျိာ် မၤမိၢ်ဆိပၠး ခီဆၢဝဲတဘူၣ်နီတဂၤဘၣ်မတၤလီၤ. မ့မ့ၢ်လၢပိာ်မုၣ်အကျါန့ၣ် ယထံၣ်ဘၣ်ဒ့မုၣ်စကါမူတဂၤလီၤ. အဝဲထီၣ်ဘးလီၤ ဒ်သိးခရံာ်အံၤလိၤလီၤ မဟိမခါလီၤဝဲယလီၤ. အဃိန့ၣ် ယတူၢ်လိာ်ခီၣ်ဆၢအတၢ်အမျးကယၤပှဲၤပှဲၤလီၤတဲန့ၣ် ယနာ်အံၤန့ၣ် တဘၣ်ဘၣ် ယပျၢ်ဘူးဘူးလီၤတၢ်လၢယၤအံၤ. ဘၣ်မနုၤလဲၣ် ပကဲထီၣ်ပှၤကညီန့ၣ်န့ၣ် တၢ်ဘၣ်ထဲလဲၣ်ကမၣ်ထဲ ပဘၣ်ဆိကမိၣ် ထီဘိန့ၣ် ယတဲပှၤကိးဂၤဒဲးလီၤ. ယတဲခဲလီၤ ယတတဲတမၤမိၢ်တဂၤလၢၤဘၣ်. ပှၤလၢဆိတၢ်ထုတၢ်မ့ၢ် ပှၤလၢတဲဆူးတဲဆါန့ၣ် ပဘၣ်ကွၢ်, ပတဲတဘၣ်ဆိကမိၣ်, ဘၣ်ဒိထဲလဲၣ်တဘၣ်ဒိထဲလဲၣ် က့ၤဘၣ်ဒိဆါပှၤဟံၣ်ဖိဃီဖိ ဘၣ်ဆူးဘၣ်မျိုးအိၣ်, ပှၤကညီတမ့ၢ်ဒ့တူၢ်ကီၢ်ညၣ်တူၢ်ကီၢ်ညၣ်တူၢ်မဲဘၣ် ပဘၣ်ဆိကမိၣ်လီၤတံၢ်လီၤဆဲး. ယၤယအိၣ်ဒီးယပုၢ်ယဝဲၢ်, ပှၤကိးဂၤဒဲးအိၣ်ဒီးအပုၢ်အဝဲၢ်, ပှၤကိးဂၤဒဲးအိၣ်ဒီးတံၤဖိသကိးဖိ, ပကတဲပှၤတဂၤန့ၣ် ကဘၣ်ဒိယၤလဲၣ်, ပကတဲပှၤတဂၤန့ၣ် အသူးသ့ၣ်လၢပှၤကဘၣ်ဒိ, ပဘၣ်နၢ်ပၢၢ်လီၤပသးယသ့မ့ၢ်ယၤ ပကဲထီၣ်ပှၤကညီ. မ့ၢ်မၤမိၢ်တဲလီၤသုတဲတဘူၣ်လၢၤ, မ့မ့ၢ်လၢပခိၣ်ပနၢ်တဂ့ၤဘၣ်, သုလဲၤဆိ သုလဲၤထုလၢကရူၢ်ပူၤကရၢပူၤ သုဆိဘျီအမဲာ်အနါ, သုထံၣ်လၢတမၤဂ့ၤတၢ်ဘၣ်. သုဘၣ်ဆိကမိၣ်ဝဲက့ၤသု ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ်, တၢ်လၢခရံာ်အဲၣ်ဒိးတဲဒီးပျီပျီဖိလီၤ. ဘၣ်မတၤလဲၣ် တၢ်အိၣ်မူယၤတလိၣ်အိၣ်မူဘၣ်. ပှၤဆိသုခိၣ်သုနၢ်ဒီးဆိမး, သုဆိတဘူၣ်ဘၣ်မနုၤလီၤ. အဝဲယၤဘၣ်ဆိယခိၣ်ယနၢ်ဘူၣ် ယပျၢ်လီၤဘူးလီၤယၤလံတက့ၢ်လီၤ. ယတဲဝံၤလံ. တၢ်လၢယၤယတဲတၢ်ပျီပျီဖိလီၤ. သုတဲမၤမိၢ်မ့ၢ်တဘူၣ်န့ၣ် ယကတဲ. အိၣ်မူသးမၤမိၢ်န့ၣ် အကအခီပညီတအိၣ်ဘၣ်. စံၣ်ဝ့ၤစံၣ်ဝီၤဒံဝ့ၤဒံဝီၤလီၤ. နာ်အီၤတဘူၣ်ဘၣ်. ဂဲၤဆၢတဂၢၢ်တကျၢၤဘၣ်. ကဲပိာ်မုၣ်တကဲပိာ်ခွါ မ့ၢ်ကဲပိာ်ခွါန့ၣ် မဲာ်တဲးလဲးဒံးချံလီၤ. ယတဲတၢ်လိၤလိၤဖိလီၤ. အဃိန့ၣ် တၢ်လၢအရ့ဒိၣ်တမံၤအီၤန့ၣ်န့ၣ် ပအဲၣ်ဒိးတဲသးယဲလဲၣ်. ဝဲပတဲန့ၣ် တမ့ၢ်လၢပသးဟ့ KTLA ဘၣ်, တမ့ၢ်လၢပသးဟ့ KNLA ဘၣ်, တမ့ၢ်လၢပသးဟ့ KNDO ဘၣ်, တမ့ၢ်လၢပသးဟ့ဒၣ် PDF ဖိတမ့ၢ်ဘၣ်. တၢ်လၢအရ့ဒိၣ်တမံၤအီၤန့ၣ် ပလိၣ်အတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. တဘျီတခီၣ်လၢပတၢ်ပဲာ်ထံနီၤဖး တဘျီတခီၣ်လၢပတၢ်စံးတၢ်ကတိၤနာ်က့န့ၣ် ပတဲပတၢ်ဂံၢ်စၢ်အိၣ် ပတၢ်ဂံၢ်ဆူၣ်အိၣ် ပသ့ၣ်ညါလီၤပသးလီၤ. ပှၤကိးဂၤဒဲး တၢ်ဂံၢ်ဆူၣ်တၢ်ဂံၢ်စၢ်အိၣ်လီၤ. ပှၤတလၢတပှဲၤနီတဂၤဘၣ် ဘၣ်ဆိကမိၣ်ယဲန့ၣ်. အဃိန့ၣ် သုဘၣ်ဆိကမိၣ်တကိး. တၢ်လၢပကဲထီၣ်ပှၤကညီဖိန့ၣ် ပဘၣ်နၢ်ပၢၢ် သုမ့ၢ်တဲဒီးတခီတၢၤ သုတကွၢ်ဒၣ်လဲာ် သုယူၢ်တၢ်တခီဒ်တခီပၤ ဒ်န့ၣ်တဂ့ၤဘၣ် သုဘၣ်ဆိကမိၣ်. ပမ့ၢ်ကိးလၢပမ့ၢ်ပှၤကညီဒီး ပမ့ၢ်ကိးလၢပအဲၣ်ပထံပကီၢ် ပအဲၣ်ပှၤကလုာ် ပလိၣ်တၢ်သဘျ့န့ၣ် ပဘၣ်ကွၢ်. အအံၤကွၢ်လီၤလၢသုးက့ယဲၢ် သုးက့လွံၢ်ဟီၣ်ကဝီၤခဲအံၤန့ၣ် ပခိၣ်ပနၢ်တၢ်ဖံးတၢ်မၤ ပခိၣ်ပနၢ်တၢ်လဲၤကျဲ လၢအပူၤကွံာ်န့ၣ် ပှၤတဲဝဲတဲလီၤဝဲဘူးဘူးလီၤ. လၢအီစထြ့လယါ အပှၤမံလၢကရူၢ်ပူၤ အီလၢကရူၢ်ပူၤတဂၤန့ၣ် ဒီးယကိးထီၣ်အမံၤမုၢ်ကၢန့ၣ် တဲဝဲနကနၣ်မးတဘူၣ်ဘၣ်. ဖုဘီန့ၣ်တဂ့ၤဘၣ်, ဖုဘီန့ၣ်ကျဲၤတၢ်တဘၣ်ဘၣ်, ဖုဘီန့ၣ် တအဲၣ်တၢ်မုာ်တၢ်ခုၣ်ဘၣ်, ဖုဘီန့ၣ်လီၤလၢသုးက့လွံၢ်န့ၣ် လၢကဒုးဖျီ KTLA မတၤ ဆိကမိၣ်ရ့ၣ်တၢ်သ့ၣ်တဖၣ်န့ၣ် ပှၤတပၢၢ်လၢခိၣ်နူာ်ပူၤဘၣ်. ပှၤတပၢၢ်လၢပှၤခိၣ်နူာ်ပူၤဘၣ်. ပှၤတၢ်ဖံးတၢ်မၤအိၣ်န့ၣ် ပှၤကရဲၣ်ဘၣ်ကျဲၤလၢပဒုၣ်ပဒါမီၤစိရိၤလီၤ. ထီဘိန့ၣ်ပတဲလီၤ. အသုထံၣ်ဘၣ်လီၤမ့ၢ်ယၤ စခါဖျိမတၤဖျိ, အန့ၣ်မးသုတနာ်ဒံးဘၣ်, သုကတဲလၢပှၤလဲၤကျဲၤန့ၣ်ဒီးပယီၤဒံးဧါ. သုကသီၣ်ဒံးလၢပှၤလဲၤကျဲၤဒီးပယီၤ လၢပှၤလဲၤဟ့ၣ်လီၤပယီၤ အကျိၣ်အစ့ ပှၤကမၢပယီၤသုးအလီၢ်အကျဲဧါ, ကတဲယဲန့ၣ်ဒံးဧါ. သုဆိကမိၣ်ကွၢ်မ့ၢ်ယၤ. အဃိန့ၣ်သုဘၣ်နၢ်ပၢၢ် ပှၤတၢ်ဖံးတၢ်မၤန့ၣ် ထီဘိန့ၣ်ပတဲလီၤ. ခိၣ်နၢ်တၢ်ဖံးတၢ်မၤ ခိၣ်နၢ်တၢ်ရဲၣ်တၢ်ကျဲၤ သုးမုၢ်သံၣ်ဘိသ့ၣ်တဖၣ် တၢ်ဘံၣ်တၢ်ဘၢန့ၣ် ပဘၣ်နၢ်ပၢၢ်ထွဲဒီး ပဘၣ်ပာ်ဘံၣ်ပာ်ဘၢန့ၢ်အီၤက့ၤလီၤ. ထီဘိန့ၣ်ပတဲလီၤ. ဘၣ်ဆၣ်သနာ်က့န့ၣ် ပှၤလၢအမၤတၢ်ကစီၣ်စှၤဒံစှၤဂၤ တဆိကမိၣ်ပဲာ်ထံနီၤဖးဒီးဘၣ်, ဟူးထီၣ်နၢ်ဟူတကဲး ပျၢ်လီၤတကဲး ဟူးထီၣ်ပျၢ်လီၤတကဲး နကွၢ်တခရဲစိခဲအံၤန့ၣ်, ထီဘိန့ၣ် ပဖုဘီန့ၣ် တအိၣ်ဘှံးဘၣ်လီၢ်အကျဲဘၣ်, ဝဲတဲဝဲန့ၣ် အဂ့ၤတကွဲးတအိၣ်ဘၣ်. ထီဘိန့ၣ်တဲဝဲလီၤ. ထီဘိန့ၣ် ဃုထံၣ်ဝဲတၢ်ကမၣ်လီၤ. နမ့ၢ်ပှၤဒ်လဲၣ်တဂၤလဲၣ်. ဆိကမိၣ်လီၤတံၢ်လီၤဆဲး, ယအဲၣ်ဒိးတဲသုတဟါညါအံၤပပျးလီၤ. ယတအဲၣ်ဒိးတဲသုဘၣ်နီၢ်ကီၢ်န့ၣ် ယတအဲၣ်ဒိးယၢၤဒီးသုမံၤလၢၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ဘျးစဲအိၣ်ဒီး မၤမိၢ်ဒီးသုတဲဆၢတဘူၣ်ဘၣ်. မ့ၢ်ဘၣ်ဃးလၢပခိၣ်ပနၢ်န့ၣ် ဂဲၤဆၢထၢၣ်ခးပယီၤတမီၢ်န့ၣ် သုတဲဆါအီၤဘူၣ်, သုတဲဆၢအီၤဘူၣ်ဒံး. န့ၣ်မးပခိၣ်ပနၢ်တတဲဆၢသုဘၣ်, န့ၣ်မးပခိၣ်ပနၢ်တဆိၣ်သုနီတဂၤဒံးဘၣ်မ့ၢ်ဧါ. အဃိန့ၣ် မၤမိၢ်န့ၣ် ဆိၣ်ဝဲဒၣ် KTLA သုးခိၣ်ကျၢၢ် ဆိၣ်ဖုၣ်နၢၤဒါလဲၤလိၤမ့ၢ်ဧါ. သုတဂဲၤဆၢထၢၣ်တြီဆၢပှၤကညီနီတဂၤဘၣ်. လၢအပိာ်ခွါကျါနီၤ, ယတဲလၢအပိာ်ခွါလၢပိာ်မုၣ်ဒုးအိၣ်တဂၤလီၤဒီး ယတဲတ့ၢ်အသိးလီၤ. အဃိန့ၣ် သုဘၣ်ဆိကမိၣ်, မ့ၢ်ဘၣ်ဃးလၢဖုကစၢၢ် ပှၤကိးဝဲဖးဝ့လ့တဂၤန့ၣ် အပြိလီၤ. လ့ၣ်အိၣ်လ့ၣ်ပျးလီၤဝဲဒၣ်န့ၣ် တကျၢၤဘၣ်. ဘျီဒီးတခရဲစိ, ထါဂၢၢ်စိ, အူကွဲၤ ပှၤသ့ၣ်တဖၣ်န့ၣ် တၢ်ကစီၣ်ဒီး ဘၣ်ဃးလၢ KTLA တၢ်ကစီၣ်ဒီးမ့ၢ်ဧါ. တၢ်ဆဲးကျိးဆဲးကျိးမူဒါခိၣ်ဒီးတခရဲစိမတၤ သီၣ်ဝဲတဘူၣ်, တၢ်အိၣ်လၢအီစထြ့လယါပျံၤ မၤမိၢ်ဒီး အအိၣ်ဘူးလိာ်သးဒီးမၤမိၢ်တခွ့တခီ ယသ့ၣ်ညါခဲလၢာ်လီၤ. နမၤနၢၤပျီထါဂၢၢ်စိန့ၣ် အိၣ်ဘူးလိာ်သးလီၤ. လဲၤမၤဟူးဝဲတဘူၣ်ဘၣ်, မၤဟူးမၤမိၢ်ဒဲးနၤတကးထံလၢနကွၢ်. အဃိန့ၣ် သုတမ့ၢ်ပှၤလၢအဲၣ်ပှၤကလုာ်ဘၣ်. လီၤဂာ်ဒ်သိးကၠီၤပ့းတရူးလီၤ. မ့ၢ်ဧါ. အဃိန့ၣ်ဘၣ်ဆိကမိၣ်လီၤ. ထီဘိန့ၣ် ယဒိလၢကၠီၤပ့းတရူးလီၤ. လၢထါဂၢၢ်စိဒီးတခရဲစိဒူၣ်န့ၣ် အိၣ်ကွဲးလၢကၠီၤပ့းတရူးလီၤမး. တဲလၢသးအဲၣ်ဘၣ်သုးခိၣ်ကျၢၢ်နၢၤဒါ, သးအဲၣ်ဘၣ်ဖုနၢၤဒါ ယန့ၣ်ယန့ၣ်ယန့ၣ် KTLA သုးခိၣ်ကျၢၢ်ယန့ၣ်ယန့ၣ် ဘၣ်ဆၣ်သနာ်က့န့ၣ် တၢ်လီၢ်ခံကတၢၢ်တၢ်မ့ၢ်ကဲသးတမံၤမံၤ ယတပာ်ဘၣ်အီၤတဲဝဲ, ယတကဲ KTLA အပှၤဘၣ် ကတဲလီၤတံၢ်လံ. မ့ၢ်သုတူၢ်န့ၢ် ခရံာ်တန့ၢ်ဘၣ် တလိၣ်တူၢ်ဘၣ်, မတူၢ်ယဲမတူၢ်နဲၣ်. အဝဲဒၣ်ပတဲပျီဖိလီၤ. ယဲဒၣ်ယတဘၣ်ဃးတၢ်ကရၢကရိနီတဖုဘၣ်. ဘၣ်ဆၣ်ဒ်ယမ့ၢ်ဝဲဒၣ်ကီၢ်သူလ့ၤအဖိအလံၤ လၢယအိၣ်ဖျဲၣ်သးသီသီခါ လၢယသ့ၣ်ညါသး ယအိၣ်ဖျဲၣ်လၢကီၢ်သူလ့ၤအပူၤလီၤ. ယဒိၣ်အီၤလၢကီၢ်သူလ့ၤကျါ, ယဒိၣ်အီၤလၢ ခိၣ်နၢ်လၢဖုဘိမၠးအစိၤအဖိအလံၤ သုးမုၢ်သံၣ်ဘိကွၢ်ထွဲယၤ ယဒိၣ်ဒီးလၢတၢ်ကရၢကရိပူၤ ယတဲလိၤလိၤလီၤ. အဃိန့ၣ် ထီဘိန့ၣ်ယတဲလီၤ, ယပာ်လုၢ်ပာ်ပှ့ၤ ယခိၣ်ယနၢ်လီၤ. ယလဲၤတၢ်လီၢ်ဖဲလဲၣ်တပူၤလီၤ ယတအဲၣ်ဒိးထီဒါယခိၣ်ယနၢ်ဘၣ်. ထီဘိန့ၣ်ယတဲလီၤ. အဃိန့ၣ် ပဘၣ်ဆိကမိၣ်ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, ပှၤကိးလီၤသးလၢ ပှၤဒိးကိးလီၤသးလၢ သးကဲသးမၤလၢ KTLA တၢ်ကရၢကရိလီၤ. ဂဲၤဆၢလၢ KTLA တၢ်ကရၢကရိလီၤ. ကမၤလၢ KTLA အတၢ်ဖံးတၢ်မၤလီၤ. ပှၤဖျါမးဃုာ်ဖီၣ်ဆၢဝဲတဘူၣ်နီတဂၤဘၣ်. လၢအပူၤကွံာ်န့ၣ် ယတဲန့ၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ထီဘိန့ၣ်ယတဲလီၤ, သုဟဲအိၣ်လၢထံချၢကီၢ်ချၢန့ၣ် သုန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလံ. ဒီးဖဲ KTLA သုးခိၣ်ကျၢၢ်ဟဲအိၣ်ကိးသုဝံၤက့ၤအလီၢ်ခံဒီး ပှၤတဲလၢဟ့ၣ်လီၤတၢ်လီၢ်တၢ်လၤသ့ဘၣ်, သုဟံးန့ၢ်အီၤသုပာ်သ့လီၤ. ဘၣ်ဆၣ်သနာ်က့န့ၣ် တၢ်လၢသုကမၤတမံၤမံၤန့ၣ် ဆိကမိၣ်ထံၣ်အသုသုးခိၣ်ကျၢၢ်အဂီၢ်, မုၢ်နံၤခံကတၢၢ်န့ၣ် နသုသုးခိၣ်ကျၢၢ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤကဘၣ်အိၣ်. ထီဘိန့ၣ် ယတဲလီၤတၢ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့မ့ၢ်ဖုကစၢၢ်လၢလီၢ်ခံကတၢၢ်န့ၣ် ဆဲးကရၣ်ထီၣ်ပၠးသး, ဘၣ်ထုးထီၣ်ပၠးသု သုထံယၤလၢလီၢ်ခံန့ၣ် ပျံၤဘီအိၣ် သၢဖျၢၣ်ဘီရီကနၣ်သုထံယၤန့ၣ် ပှၤကညီ ကၠွတကိးပှံာ်, ကၠွလၢပယီၤတသံနီတဂၤဘၣ်န့ၣ်. အဃိန့ၣ် သုမၤနးမတၤလဲၣ်, သုက့ၤဆိကမိၣ်ထံထံ, သုမၤနးသုသုးခိၣ်ကျၢၢ်လီၤ. ယတဲသုလၢခီၣ်ထံး ယတဲပာ်ဝံၤလံ. ဆိကမိၣ်အမ့ၢ်လီၤတံၢ်လီၤဆဲးလၢ ခရံာ်တဲန့ၣ် တမ့ၢ်လၢ သူၣ်က့ၣ်သးဆါဝဲဒၣ်သုးခိၣ်နၢၤဒါဒီး ယတဲတမ့ၢ်ဘၣ်. နက့ၤဆိကမိၣ်ထံအံၤန့ၣ်န့ၣ် ကဲထီၣ်ဝဲဒၣ် တၢ်လီၤသးဘၣ်ဒိဖးဒိၣ်တခါ, ခီဖျိလၢသုဖိသုလံၤ အဖိအလံၤလၢထံချၢကီၢ်ချၢ တကးဒံးကးလၢထီထီၣ်အလီၢ်အလၤ လၢတဘၣ်လီၢ်ဖီၣ်မံသးသ့စးဘၣ်အဃိန့ၣ်န့ၣ် က့ၤကဲတၢ်သဘံၣ်သဘုၣ်သ့အဃိန့ၣ် ထီဘိန့ၣ်ဘၣ်ပလီၢ်ပသးလီၤ. ပှၤဟ့ၣ်ဒုးသုဒီးမ့ၢ်ယၤ အိၣ်ဒီးလီၢ်ဒီးလၤမ့ၢ်ဂ့ၤ ပတတဲဘၣ်မ့ၢ်ယၤ ပာ်လၢတဂၤတၢ်ပနီၣ်လၢဟံၣ်ပူၤဃီပူၤ တၢ်မၤလၤကပီၤတခါတခါ သုပာ်သ့လီၤမ့ၢ်ယၤ. တလိၣ်လၢသုဘၣ်ကွၢ်လၢ social media ပကူထီၣ်ကါထီၣ်လၢ ဘၣ်ကၠီညါလီၤပၠးယဲန့ၣ်မ့ၢ်ယၤ ဖုကစၢၢ်သးဘၣ်ကၠီညါလီၤပၠးယသးမးတဲဝဲဒၣ်. အဃိန့ၣ်န့ၣ် အဝဲကဲပှၤသးပှၢ်ဒ်လဲၣ်တဂၤလဲၣ်. ယတဲလိၤလိၤလီၤ. တမ့ၢ်လၢယသူၣ်က့ၣ်သးက့ၤသုဘၣ်, ယတဲသုတၢ်တဘၣ်ဘၣ် ယတဲသုလီၤမ့ၢ်ယၤ. ဒီးတၢ်တဘၣ်သုဖျးအံၤဒီးမ့ၢ်ယၤ. တၢ်လၢတဘၣ်ဒီးယဖျးသုယံၤလီၤ. အအံၤမၤမိၢ်ဆ့ၣ်နီၤဆိ, မၤမိၢ်ဆ့ၣ်နီၤတဲပၠးစုပၠးခီကယၢ်ပာ်, တခရဲစိ, ထါဂၢၢ်စိ, အူကွဲၤ, ဖုကစၢၢ်, တသီၣ်နီတဂၤဘၣ်. သုကဘၣ်ဆိကမိၣ်, သုမ့ၢ်ကညီဖိဒ်လဲၣ်. ယဲယခိၣ်ယနၢ်ဒီးသုလဲၤဆိယတၢ်ဒီး ယပျၢ်သုဒၣ်ရဲၣ်လီၤမ့ၢ်ဧါ, ယတဲလီၤလိၤလီၤ. ယအဲၣ်ပှၤကိးဂၤဒဲးလီၤ. အယမၤမိၢ်ဝဲဆိ သုးခိၣ်နၢၤဒါ ယတူၢ်တန့ၢ်ခီၣ်တကဲ ယပျၢ်ယလီၤဒ်ဧါ. ပဝဲဒၣ်ပဘူၣ်တၢ်လီၤ, ပတဘူၣ်ဝဲတမ့ၢ်ဘၣ်. တၢ်လီၢ်တၢ်ကျဲ တၢ်မ့ၢ်တၢ်တီ ပလဲၤတၢ်မ့ၢ်တၢ်တီပူၤလီၤ. ပအဲၣ်ပှၤကိးဂၤဒဲးလီၤ ပတဲ တမ့ၢ်လၢပတဲပသူၣ်က့ၣ်သးဆါအီၤ ပမ့ၢ်ထံၣ်အီၤ ပကအံၣ်လိာ်သးဝၢ်လိာ်သး ပကမၤသံမၤဝီသး ပတပၢၢ်လၢပခိၣ်နူာ်ပူၤဘၣ်. အဝဲမ့ၢ်ပှၤကညီ ယမ့ၢ်ပှၤကညီ ပဘၣ်ဆိကမိၣ်ယဲန့ၣ် အဝဲဒၣ်တၢ်တဲတထံၣ်ဘၣ်ပလီၢ်သး ဒ်သိးယတဲတ့ၢ်မုၢ်ကီၢ်အသိးန့ၣ် တဲဆါခိၣ်နၢ်တၢ်ဖံးတၢ်မၤ ခိၣ်နၢ်လၢလၢသုးက့လွံၢ်ဒီးကွၢ်တမုာ်ဘၣ် ပှၤမၤမတၤဒ်ဒီးကွၢ်တမုာ်ဘၣ်န့ၣ် တၢ်သ့ၣ်တဖၣ်န့ၣ် ဘၣ်ပလီၢ်လီၤက့ၤသးခါဆူမဲာ်ညါ ခဲသုကနၢ်ဟူဘၣ်လံ သုးက့လွံၢ်စခါလီၤပှဲၤတိၢ်လံလီၤ လီၤပှဲၤဖျၢၣ်လံလီၤ ဒုၣ်ဒါသံပှဲၤလီၤ သုမၤနံၤလီၤမ့ၢ်ဧါ သုကွၢ်လီၤကွၢ်ဒံး တမ့ၢ်လၢပလံၣ်တၢ်လီတၢ်ဘၣ်. အဝဲပမ့ၢ်တဲလီၤန့ၣ် အိၣ်ဒၣ်ထုးအကၠီအက့ၢ်အလဲလီၤ. တၢ်လၢတဘၣ်န့ၣ် ပတတဲနါစိၤဘၣ်. တၢ်မ့ၢ်တၢ်တီလၢပလဲၤ တၢ်မ့ၢ်တၢ်တီအကျဲလီၤ. အိၣ်ဒံးတဂၤဒံး အိၣ်တခါဒံး ခံထံၣ်တထံၣ်ဒံး သၢထံၣ်တထံၣ် ဘၣ်ထွဲဘၣ်ဃးလၢအကိးလီၤသးလၢ ကၠီကၠီသုးက့ယဲၢ်ကၠီဒိၣ်တဂၤဒံး ဘၣ်ထွဲဘၣ်ဃးဝဲက့ၤဘၣ် ပာ်ထီၣ်တၢ်ကတိၤ တကဲမိၢ်ဖိခွါဘၣ်. မ့ၢ်ကဲမိၢ်ဖိခွါန့ၣ် ဟဲပျဲလီၤနမဲာ်အသီခရံာ်ဒိၣ်န့ၣ်မ့ၢ်ဧါ. တၢ်လၢတၢ်မ့ၢ်တၢ်တီန့ၣ် နကဘၣ်ပာ်ဖျါထီၣ်နမဲာ်နနါဒီး နကဘၣ်တဲတၢ်ပျီပျီဖိရှဲရှဲဖိလီၤ. ပှၤတဲတၢ်လီၤန့ၣ် ဟးကိးထီၣ်ပှၤမံၤပှၤသၣ်ဒီး နအိၣ်လၢဃိာ်ပူၤဃာ်ပူၤ နအိၣ်လၢတကူၣ်ကျါတဃၣ်ကျါ နအိၣ်လၢ မ့ၢ်လၢတဲပူၤမတၤပူၤ တမ့ၢ်ပိာ်ခွါဘၣ်. ဘၣ်ဃးလၢစဲထွဲတၢ်ဂ့ၢ်အမတၤတၢ်ဂ့ၢ်န့ၣ် ကဲပတသီၣ်တသဲပအိၣ်ဃိတဃဲလီၤ. အဝဲသီၣ်ထီၣ်ယဲ ကိးလီၤမံၤလၢကၠီဒိၣ်ဧါ ကိးလီၤအသုးက့ယဲၢ်ဧါ, ဟးမၤဟးဂီၤသုးက့ယဲၢ်မံၤတဂ့ၤ. ယတဲနၤပျီပျီဖိလီၤ. နမ့ၢ်နာ်သးပိာ်ခွါန့ၣ် ဟဲထီၣ်ပာ်ဖျါနမဲာ်အသီခရံာ်ဒိၣ်အံၤ, ဟဲလဲၤလီၤ ပာ်ဖျါလီၤ. မ့ၢ်ဧါ, မ့ၢ်နသ့နဘၣ်ဆံးအါလဲၣ်. နတကဲပိာ်ခွါဘၣ် နဟးတဲအီၤပှၤဂံၢ်လီၤ ပှၤသ့ၣ်ညါလံ နဟးတဲသဘံၣ်သဘုၣ်တၢ် နဟးဒုးအ့ၣ်လိာ်ဆိးက့လိာ်သးခဲအံၤန့ၣ်, နတမ့ၢ်ပှၤလၢ အဲၣ်တၢ်မ့ၢ်တၢ်တီဘၣ်, နတမ့ၢ်ပှၤတဂၤလၢ အကျဲၤဃူကျဲၤဖိးတၢ်ဘၣ်, နတမ့ၢ်ပှၤတဂၤလၢ အဘူၣ်တၢ်ဘၣ် ပတဲလီၤလိၤလီၤ. နတဲတၢ်မး နမၤပျီပၠးနကလုၢ်တကးဘၣ်, လၢပှၤကညီလၢကီၢ်ကၠီၣ်တဲာ်အကလုာ်လိၤလိၤဘၣ်လိၤလိၤ, ဝံၤလီၤဒီးပျံၤတၢ်ဖုးတၢ်ပာ်ဖျါတၢ်မဲာ်အနါတဘူၣ်ဘၣ်, ဟးအုၣ်ယူၤလၢတကူၣ်ကျါတကးကျါမး တထံၣ်အီၤမဲာ်တၢ်မုာ်ဃၣ်ဟီဘၣ် ဒွးတဘၣ်ယံၤဘၣ် တဲသးသးအိၣ်လၢသုးက့ယဲၢ်မတၤ, တဘၣ်မၤဟးဂီၤသုးက့ယဲၢ်အမံၤတဂ့ၤ, ပှၤသုးက့ယဲၢ်ဟဲထံချၢကီၢ်ချၢဒီဒူၣ်ဘ့ၣ်, ကအိၣ်လၢကီၢ်ကိးဘ့ၣ်ဒဲးအပူၤလီၤ လၢကညီဖိသူၣ်အသးန့ၣ် နတဘၣ်မၤဟးဂီၤဘၣ်မံၤန့ၣ်ဘၣ် ယအဲၣ်ဒိးတဲသးနၤ, ဘၣ်မတၤလဲၣ် နတၢ်ကတိၤန့ၣ် နဆိခိၣ်နၢ်, နဝၢ်လီၤဒ်သိးန YouTube ကထီၣ်အမတၤ ကထီၣ်အမတၤ ဟ့ၣ်ဂံၢ်ဘါဒ်လဲၣ်, သုတၢ်ကရၢကရိအိၣ်ဖဲလဲၣ် တဲလီၤဒံး, ဟဲပာ်ဖျါလၢနမဲာ်နနါသၢ, လိၣ်လၢနဘၣ် ဟးကိးပသူကိးပတီၤလၢ နအိၣ်ခူသူၣ်အိၣ်ခူလံာ်ဝဲလဲၣ်မ့ၢ်ဧါ, မ့မ့ၢ်တၢ်မ့ၢ်တၢ်တီလၢနတဲလၢသုးက့ယဲၢ်မၤတၢ်ဒီး အီကဘျံးအီကဘျၣ် ဆီဘံၣ်ဆီဘဲန့ၣ် ဟဲထီၣ်ပာ်ဖျါထီၣ်နသး, တလိၣ်ပျံၤတၢ်ဘၣ် နအိၣ်လၢကီၢ်ချၢလံ နတအိၣ်ကီၢ်ပူၤဘၣ် ယသ့ၣ်ညါ, နအိၣ်ကီၢ် USA ပူၤလီၤ, ပတဲနၤလိၤလိၤလီၤ. နလံၣ်အီၤတဘၢဘၣ် နလၢပှၤကညီန့ၣ်န့ၣ်, ကၠီၤသူၣ်အိၣ်ဒၣ်တကိး ကၠီၤဝါအိၣ်ဒၣ်တကိး ဆၣ်ဖိကီၢ်ဖိထွံၣ်မးအသကိးအိၣ် ဘၣ်ဆိကမိၣ်ယါန့ၣ် မ့ၢ်ဧါ, အဃိန့ၣ်န့ၣ် နဒီတကိးဒီးမတၤလဲၣ် နဒီတကိးမတၤလဲၣ် ပသ့ၣ်ညါထီၣ် ဘၣ်ဆၣ်န့ၣ် ပတအဲၣ်ဒိးတဲလိာ်သးဘၣ်, တၢ်လၢအရ့ဒိၣ်န့ၣ် မ့တမ့ၢ်တဲတၢ်မ့ၢ်တၢ်တီန့ၣ် ဟဲထီၣ်ပာ်ဖျါထီၣ်နသးဒီးတဲဟီ, နဲၣ်လီၤလိၤလိၤဘျၢဘျၢရှဲရှဲ, တလိၣ်နပျံၤတၢ်ဖုးဘၣ်ဘၣ်, နအိၣ်ထံချၢကီၢ်ချၢန့ၣ် တၢ်လၢအဘၣ်ဘျီးဘၣ်ဒါန့ၣ် ပာ်ဖျါထီၣ်, တၢ်လၢတကြၢးန့ၣ် ပာ်ဖျါထီၣ် တၢ်ဂ့ၢ်ကီတအိၣ်ဘၣ်. တလိၣ်နဘၣ်အိၣ်ခူသူၣ်ဘၣ်, နမ့ၢ်အိၣ်ခူသူၣ်ဒ်သိးလၢနၤဝဲအံၤန့ၣ် နတဘူၣ်တၢ်ဘၣ် ဒီးနဟးတဲနါစံးနါစိၤတၢ်, အဃိန့ၣ် ယအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် သုကဘၣ်ပလီၢ်ပသး, တဲလီၤတၢ်န့ၣ် ဟဲလီၤန့ၣ် ပာ်ဖျါထီၣ် မဲာ်သူမဲာ်သး, မ့မ့ၢ်တၢ်မ့ၢ်တၢ်တီန့ၣ် ပကလဲၤလၢတၢ်မ့ၢ်တၢ်တီ တလိၣ်လၢပျံၤတၢ်လီၢ်တအိၣ်ဘၣ်, ဝဲန့ၣ်ပတဲသုလိၤလိၤဖိလီၤ. တၢ်မ့ၢ်တၢ်တီန့ၣ် ပတဲလီၤတၢ်မ့ၢ်တၢ်တီ မ့မ့ၢ်မ့ၢ်တီပတဲမ့ၢ်တၢ်တီလီၤ. ပတဟးအိၣ်ခူသူၣ်ခူလံာ်တဃူကျါတဃၣ်ကျါ သးဖးလံလူၤဖးနိၣ်ဃဲဘၣ် မ့ၢ်ဧါ, ပတဲလီၤလိၤလီၤ တၢ်လၢတဘၣ်ဘၣ်န့ၣ် ပဟဲဒီးပာ်ဖျါသးလီၤ မ့ၢ်ဧါ, အယကိးလၢကၠီဒိၣ်ဧါ သုးက့ယဲၢ်တၢ်န့ၣ် သုကထံၣ်ဘၣ်လီၤ မ့ၢ်ဧါ, အမၤတၢ် channel တဖျၢၣ်မး, အဃိန့ၣ်န့ၣ် မၤပျီအကလုၢ်တစဲးဖိ, တဲဒၣ်ဒီးပှၢ်နကွၢ်ဆိတတ့ယံၤလီၤ အဲၣ်ဒိးမၤဟးဂီၤသုးက့ယဲၢ်အမံၤ, ပှၤသုးက့ယဲၢ်မ့ၢ်လံာ်မ့ၢ်ပှၢ်အိၣ်ဒီဒူၣ်, ပဝဲ state တဘ့ၣ်နာ်က့ တူၢ်ဝဲတန့ၢ်ယံၤဘၣ် တဲတဘၣ်မၤသးဒ်န့ၣ်ဘၣ်, နကတဲတမံၤမံၤ နမ့ၢ်ကဲပိာ်ခွါန့ၣ် မ့ၢ်နပာ်ဖျါထီၣ်တမဲာ်, ပာ်ဖျါတမဲာ်နနါ, နအိၣ်လၢနမဲာ်နမၤဘၣ်တၢ်ပၢၢ်ဆၢဒ်လဲၣ်, နအိၣ်လၢတၢ်ကရၢကရိဒ်လဲၣ်, အဃိန့ၣ်န့ၣ်ဒီး နမ့မ့ၢ်ပှၤလၢကတိၤတၢ်မ့ၢ်တၢ်တီဒီးကြၢးလၢနဟဲဒီးနပာ်ဖျါထီၣ်နသးလီၤ. နမ့တမ့ၢ်ပှၤလၢ အဲၣ်တၢ်မ့ၢ်တၢ်တီဘၣ် နမ့ၢ်ဟးအုၣ်ယူၤအုၣ်ပျၢ် နအဲၣ်ဒိးတဲဆါက့ၤသုးက့ယဲၢ်ခိၣ်နၢ်သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်လီၤလၢနၤဝဲန့ၣ် နတမၤပှၤကညီတၢ်မၤန့ၣ် အဲၣ်ဒိးမၤဝဲဒၣ်မီၤစိရိၤတၢ်ဖံးတၢ်မၤဒီး နဃူတၢ်သဘံၣ်သဘုၣ်ဒီး နအဲၣ်ဒိးဒုးလီၤဖးလီၤလီၤ. အဃိန့ၣ် ယဲန့ၣ် ယထီဒါနၤဒူဒူလီၤ. ဘၣ်မနုၤနကိးထီၣ်ဘၣ်ယမံၤလၢ ခရံာ်အံၤရိၣ်မတၤ ဘၣ်နီတမံၤဘၣ်. ခရံာ်အံၤရိၣ်ဟဲလီၤပာ်ဖျါနမဲာ်သးပျီလီၤ မိၢ်ဖိခွါယၤအံၤ, တၢ်ဂ့ၢ်ကီတအိၣ်ဘၣ်. နကသ့ဆံးအါလဲၣ် နကဘၣ်ဆံးအါလဲၣ် ယဆၢမုၢ်လၢ်လၢ ဟဲပာ်ဖျါနသးလၢ social media နမ့ၢ်ကဲပိာ်ခွါန့ၣ် တလိၣ်နမၤဟးအုၣ်ယူၤလၢတဲပူၤမတၤပူၤလၢကတံၤက့မီလီၤက့အကိဘၣ်. တၢ်ယတဲနၤပျီပျီဖိလီၤ. ခရံာ်အံၤရိၣ်တဲသုတလီၢ်လီၤ. ပျၢ်လီၤယၤယတဲဒၣ် တၢ်လၢမ့မ့ၢ်တပှၢ်တဲန့ၣ် ဟဲလီၤပာ်ဖျါထီၣ်ဟီ ခိၣ်နၢ်တဂ့ၤဘၣ် ပျဲတဂၤလဲၣ် ယအိၣ်ဘၣ်လၢခိၣ်နၢ်ခီဒ့ၣ် ခိၣ်နၢ်ဝဲတဂ့ၤဘၣ်, ခိၣ်နၢ်တကျၢၤဘၣ် ဟဲတဲယၤန့ၣ်သ့မ့ၢ်ဧါ, လၢလိၤ, အဘၣ်မနုၤအံၤလီၤ. တၢ်န့ၣ်နပာ်ဖျါတမဲာ်တဘူၣ်, နဟးအုၣ်ယူၤလၢကတံၤက့မီလီၤက့အကိပူၤ နဘၣ်ဝဲလဲၣ် လၢသ့ၣ်ကိဝၣ်ကိပူၤ, မ့ၢ်နကဲတၢ်မုာ်သူၣ်ဘၣ်တၢ်မုာ်ဃာ် မ့ၢ်မဲာ်ချံအိၣ်အတအိၣ် မ့ၢ်ထံတၢ်တထံတၢ်ဒွးတဘၣ်, မ့ၢ်ယၤနီၤ မ့ၢ်ဟးတဲတယူၤတပျၢ်တၢ်ဟီ နမ့မ့ၢ်တၢ်မ့ၢ်တၢ်တီလၢဆိသးဒီး နပာ်ဖျါတမဲာ်ဘူးလီၤမးနီၤ. အဃိန့ၣ် ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး ကြၢးသုပဲာ်ထံနီၤဖးတၢ်ဘၣ်, ကြၢးသုဆိကမိၣ်ဘၣ်, ပှၤတဲဒ်န့ၣ်တဂၤန့ၣ် မ့ၢ်ပှၤဒုးအ့ၣ်လိာ်ဆိးက့လိာ်သးတၢ်, မ့ၢ်ပှၤဃူ ပှၤကထိၣ်ဃူထိၣ်ဖိးတၢ်သုဒွးဘၣ်လီၤ. တၢ်လၢပှၤဟဲလီၤတဘျီ နထံၣ်အမဲာ်ညါ ပှၤဆိဒီးထုးသုဘၣ်ပလီၢ်သး, ပှၤသ့ၣ်တဖၣ်န့ၣ်န့ၣ် တမ့ၢ် သုကဘၣ်ပာ်လၢ ပကတဲလဲၣ် သုးခိၣ်နူာ်ပူၤဘၣ် တၢ်စံးတၢ်ကတိၤန့ၣ် မ့ၢ်ပှၤတဒူၣ်တရၢဃီလၢအမၤလီၤဖးတၢ်လီၤ. အဃိယအဲၣ်ဒိးတဲသးလၢခံကတၢၢ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ဒ်သိးယတဲဖုနၢၤဒါမုၢ်ကအသိးန့ၣ်, ပှၤဆိအီၤပှၤထုအီၤ, အပှၤလၢအိၣ်လၢထံချၢကီၢ်ချၢ ဆၣ်ခံဖျၢၣ်ဆၣ်သၢဖျၢၣ် အသုးရ့ၣ်ခိၣ်သုးက့ခိၣ်သ့ၣ်တဖၣ်တဂၤဘၣ်တအိးထီၣ်ကီၢ်ဘၣ်. အန့ၣ်သုတဲသုအဲၣ်သုတၢ်ကရၢကရိသ့ဧါ, သုတဲသုအဲၣ်သုခိၣ်သုနၢ်သ့ဧါ, မၤမိၢ်တဂၤလၢသုက့ၤမီၤဆၢတဘူၣ်နီတဂၤဘၣ်. ယတဲသ့ယတဲဘူးလီၤ. မ့ၢ်ဧါ တၢ်လၢတဘၣ်ဘၣ်န့ၣ် ခရံာ်တဲပျီပျီဖိလီၤ. မ့ၢ်ဘၣ်တဘၣ်မ့ၢ်ဂ့ၤတမ့ၢ်ဂ့ၤဒီး သုဘၣ်ခီၣ်ဆၢသ့မ့ၢ်ဧါ, သုတဲသုအဲၣ်သုပှၤကလုာ် ဝဲခိၣ်ပနၢ်လၢသုးက့ယဲၢ်သုးက့ဖျီၣ်, သုးက့တၢ်သုးက့ခံဂၤ သုတဲနၢ်ကၠိတဂ့ၤ, သုတဲနၢ်ကၠိခရံာ်ဖျးသု, သုဆိန့ၣ်ရၤတလၢလံ. အဃိန့ၣ် ယထံၣ်လၢသုဆိဒၣ်, ယထံၣ်လၢသုတဲဆါယခိၣ်ယနၢ်, ခိၣ်နၢ်န့ၣ် ပခိၣ်ပနၢ်ကိးဂၤဒဲးလီၤ မၤတဲန့ၣ်, သုတဲရၤတလၢအဃိန့ၣ် ခရံာ်ဝဲထီၣ်ဖီၣ်ဆၢသုလီၤ. ထဲလီၤမၤမိၢ်တဂၤန့ၣ် သုဖီၣ်ဆၢတဘူၣ်ဘၣ်န့ၣ် ဘၣ်မတၤလဲၣ် ခရံာ်စိထါကၢၢ်စိ, ဖုကစၢၢ်အူကွဲး တၢ်သ့ၣ်တဖၣ်န့ၣ် ယတဲသုပျီပျီဖိလီၤ. တၢ်လၢခရံာ်တဲလီၤလိၤလီၤ. ဘၣ်မနုၤသုဖီၣ်ဆၢတဘူၣ်ဘၣ်လဲၣ်မ့ၢ်, လၢအပူၤကွံာ်န့ၣ် သုအီၣ်ဘၣ်စုဃံခီၣ်မူဟါ, လၢအပူၤကွံာ်န့ၣ် သုဖီၣ်သးစုယဲလဲၣ်, မ့ၢ်ဧါ. သုကဘၣ်ဆိကမိၣ်လီၤသုသး, သုတၢ်ကမူးတၢ်ကမၣ်မ့ၢ်တအိၣ်ဘၣ်ဒီး ပှၤမ့ၢ်တဲသုလၢ သုမ့ၢ်ဂဲၤဆၢထၢၣ်လၢတၢ်ကရၢကရိတဖုတဖုဒီး သုကဘၣ်ခီၣ်ဆၢလီၤ. ဝဲပဟဲ ပခီၣ်ဆၢဒူဒူလီၤ, ပဂဲၤဆၢထၢၣ်လီၤမ့ၢ်ဧါ, ပဂဲၤဆၢထၢၣ်လၢ KTLA ခၢၣ်စး ပဂဲၤဆၢထၢၣ်ဘူးလီၤ, ပဝဲတဲလီၤ, ပဂဲၤဆၢထၢၣ်လၢ KNLA အခၢၣ်စး ပဂဲၤဆၢထၢၣ်ဘူးလီၤ ဒ်သိးပှၤအံၤ, ပတခဲပှၤကညီဘၣ် တၢ်လၢတဘၣ်န့ၣ် ပတဲပျီပျီဖိလီၤမ့ၢ်ဧါ, ဝဲပတဲတၢ်လိၤလိၤဖိလီၤ. မ့ၢ်လဲၣ် မၤမိၢ်တဲတၢ်တမီၢ်န့ၣ် မၤသုဖီၣ်ဆၢတဘူၣ်လၢၤဒီး သုတၢ်ကရၢကရိတဖုဖးန့ၣ်ဒီးပာ်လီၤသး, တၢ်ကစီၣ် YouTube channel ဆီလီၤဃာ်ဝဲကနၤဒီး တဲဆၢမၤမိၢ်တဘူၣ်နီတဂၤဒီး ယကွၢ်, သုအိၣ်သၢဂၤလွံၢ်ဂၤဒီး ထံခိၣ်နၢ်ဒီးအိၣ်ဒီးလီၢ်ဒီးလၤဒီးမ့ၢ်ဧါ, ခရဲဘီဘီ, ခရဲဘီဘီလၢခိၣ်သၣ်လၢခိၣ်ဖျီၣ်ဂဲၤ မဲာ်ဒီးသူသူ မဲာ်ဒီးဝါဝါဒူၣ်န့ၣ် လီၤမၢ်ကၠီလံဧါ, ပျံၤဘီဘီဒူၣ်န့ၣ် တဲသု, တဖိသု, မ့ၢ်ဧါ, တဝံၣ်မံၤနဲၣ်သု, ဝဲတၢ်လိၤပတဲလိၤလိၤလီၤ. ယဲယကတဲလီၤတၢ်န့ၣ် ဘၣ်မနုၤလဲၣ် ယဃ့န့ၢ်တၢ်ခွဲးတၢ်ယာ်လၢကရူၢ်ပူၤမနုၤဒံး, လၢကၠီကၠီမၤနၢၤပျီဝဲဒံး, တဲဝဲလၢယတဲလီၤတဘူၣ်ဘၣ်မတၤ, မၤမိၢ်ဒီးသုတဲတဘူၣ်ဘၣ်မတၤလဲၣ်, တဲဆါပခိၣ်ပနၢ်, တဲဆါပပှၤကလုာ်တမီၢ်ဒံးမး သုတဲတဘူၣ်ဘၣ်မတၤလဲၣ်ဧါ, မၤမိၢ်ဝဲတပာ်လၢခိၣ်နူာ်ပူၤဝဲ, အတၢ်ဖံးတၢ်မၤမၤကဲလၢၤဆံးလဲၣ်, အဃိန့ၣ်ကဘၣ်ဆိကမိၣ်ဝဲယံာ်သုမ့ၢ်ဧါ, တၢ်ဘၣ်ထဲလဲၣ်ကမၤထဲလဲၣ်န့ၣ် အဃိန့ၣ်တၢ်တမံၤတမံၤန့ၣ် ဆိကမိၣ်အီၤနဟူဧါ, ဝဲဒၣ်ပတပၢလၢပခိၣ်နူာ်ပူၤဘၣ် တၢ်လိၤပတဲလိၤလိၤလီၤ, တၢ်လၢတဘၣ်န့ၣ် ပခီၣ်ဆၢဒူဒူလီၤ. ဘၣ်လၢပကဲထီၣ်ပှၤကညီဖိဒီး ပဘၣ်မၤလၢအဂ့ၤကတၢၢ် ပဘၣ်အဲၣ်ပပှၤကလုာ်ယံာ်သုမ့ၢ်ဧါ, ပှၤတဲဆါသုခိၣ်သုနၢ်ဒီး သုတဲသုအဲၣ်သုခိၣ်သုနၢ်ဒီး, ပှၤတဲဆါသုခိၣ်သုနၢ် သုမီၤဆၢတဘူၣ် တၢ်ခီပညီတအိၣ်ဘၣ်, ဒီးလၢပကဲထီၣ်ပှၤကညီ ပဘၣ်နၢ်ပၢၢ်ဆိတၢ်ဂ့ၢ်ဝဲန့ၣ်, အဃိန့ၣ် ခရံာ်ဟဲဒီးကဒုးသ့ၣ်ညါသု ဆၢကတီၢ်ပှဲၤလီၤ. တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ် အိၣ်ဝဲလၢသုဝဲသ့ၣ်တဖၣ်တၢ်ပဲာ်ထံနီၤဖးလီၤ. နပခိးကနၣ်န့ၣ် ခါဆူမဲာ်ညါဒံး, မၤမိၢ်ကသီၣ်ဒီးယဲလဲၣ်ကလဲၤယဲလဲၣ်, ခဲကနံၣ်န့ၣ် အဝဲန့ၣ် က့ၤကဒါတၢ်စုမုၢ်သၢဘိဖှဲး, ဟ့ၣ်ဂံၢ်ဘါလၢတၢ်စုမုၢ်သၢဘိဖှဲး, လၢညါန့ၣ်ဟ့ၣ်ဂံၢ်ဟ့ၣ်ဘါ KTLA ဘျီကလဲၤတၢ်စုမုၢ်သၢဘိ, ဘျီန့ၣ်က့ၤတဲဆါ KNLA ဒီးလံ, မၤဒၣ်ဝဲ, တဘၣ်နီတမံၤဘၣ်. အဃိန့ၣ် တၢ်လၢယၤန့ၣ် ယတဲလိၤလိၤလီၤ. တၢ်လၢတဘၣ်ဘၣ်ဒီး ပှၤဟဲလၢပကျါလံမး ပကဘၣ်ပာ်လုၢ်ပာ်ပှ့ၤသ့ဝဲလဲၣ်မ့ၢ်ဧါ, နာ်က့လၢပတီၢ်ပတီၢ်ဒီးပပာ်ကဲဝဲဒၣ်ဟီ, ဟဲလၢပဟီၣ်ကဝီၤလံမ့ၢ်ဧါ, ဟဲလၢပတၢ်ကရၢကရိကၠိလဲၣ် ကဘၣ်ပာ်လုၢ်ပာ်ပှ့ၤပတၢ်ကရၢကရိလီၤ. ကၠီၣ်ကွၢ်လီၤမ့ၢ်ဧါ, ဒ်လဲၣ်ဒ်လဲၣ်လဲၣ်, လီၢ်လဲၢ်သးဟံးန့ၢ်အကၠိတၢ်ကမီၤလၢ ကရၢမိၢ်ပှၢ်ဖီခိၣ်လ့ၤတက့ၤတသ့ဘၣ်. ဒ်သိးယတဲတ့ၢ်မုၢ်ဂၤအသိးလီၤ. နထီၣ်ပှၤဟံၣ် နမ့ၢ်တဃ့နခွဲးဘၣ်ဒီး နမ့ၢ်လီၤတဲာ်လၢဒဲးဖးလၢ်ဒီး ပတဟံးမူဒါဘၣ်. အဝဲတၢ်လိၤပတဲလိၤလိၤလီၤ. အဃိန့ၣ် တၢ်လၢအရ့ဒိၣ်တမံၤအီၤန့ၣ် ပကဘၣ်အိၣ်ဃူအိၣ်ဖိး ပဝဲကညီဖိသ့ၣ်တဖၣ်န့ၣ် တၢ်ဆၢကတီၢ်တအိၣ်နီတမံၤလၢပဘၣ်အ့ၣ်လိာ်ဆိးက့လိာ်သးလၢၤဘၣ်. တၢ်ဆၢကတီၢ်တအိၣ်နီတမံၤလၢပဘၣ်တဲဘံဘူတၢ်ဘၣ်. ပကကွၢ်က့ၤခဲသုးက့တဘ့ၣ်ဒီးကိးဘ့ၣ်ဒဲး, တၢ်ဒုးတၢ်ယၤအိၣ်ထီဘိလီၤ. ပဘၣ်ဝံကျါကဲန့ၣ်သ့ၣ်တဖၣ်အီၤ, မ့မ့ၢ်လၢနၤတဲယၤတဲအဘျုးတအိၣ်ဘၣ်. နမ့ၢ်ကနၣ်လၢမၤမိၢ်တဲလီၤန့ၣ် ကရၢမိၢ်ပှၢ်ဟးဂီၤဒီဘ့ၣ်ဘၣ်ကယဲၢ် မ့ၢ်ကီၢ်သူလ့ၤတဘ့ၣ်အပူၤန့ၣ် ဟးဂီၤလၢာ်လီၤ. အဝဲန့ၣ်ဟ့ၣ်ဂံၢ်ဘါက့ၤလီၤ ထဲတၢ်စုမုၢ်သၢဘိလၢ NUG လီၤ. NUG, NUG ခရံာ်တခဲနီတမံၤဘၣ်. ယဲယခဲန့ၣ် ယခဲယခိၣ်ယနၢ် ယခဲသုးမုၢ်သံၣ်ဘိလၢပှၤလၢဂဲၤဆၢထၢၣ်ဒုးအသ့ၣ်တဖၣ်လီၤ. ခရံာ်တဲတၢ်ပျီပျီဖိလီၤ. လၢအပူၤကွံာ် NUG တအိၣ်ဘၣ်န့ၣ် ပကရၢမိၢ်ပှၢ်အိၣ်မူသ့လီၤ. KNU အိၣ်မူသ့လီၤ. ပတဲလီၤလိၤလီၤ. ပတပာ်နီတမံၤဘၣ် ပဝဲန့ၣ်. တၢ်လၢအရ့ဒိၣ်တမံၤန့ၣ် ပလိၣ်လၢကညီဖိသ့ၣ်တဖၣ်ကဘၣ်ဃူဘၣ်ဖိးလီၤ. ပလိၣ်ဘၣ်သးလၢကညီဖိဖီၣ်တၢ်စုကဝဲၤ, က့ၤအိၣ်ဃူအိၣ်ဖိး ဖီၣ်လိာ်သးစုမၤသကိးလၢအဂ့ၤကတၢၢ် ပလိၣ်ဘၣ်သးန့ၣ် KTLA ဧါ KNDO ဧါ PDF ဖိဧါ KNLA ဧါ ဟဲက့ၤပာ်ဖှိၣ်မၤသကိးတၢ်ခးသကိးမီၤစိရိၤန့ၣ် ပတတဲနီတမံၤဘၣ်. အဝဲန့ၣ်ကမ့ၢ်တၢ်လၢအဂ့ၤကတၢၢ်တခါလီၤ. ပမ့ၢ်ကိးသးလၢပလီၢ်ကီၢ်န့ၣ် ထံသဘျ့ကီၢ်သဘျ့ ပမ့ၢ်ကိးသးလၢပကမၤလၢပပှၤကလုာ်အဂီၢ်န့ၣ် ပဘၣ်ဂဲၤဆၢထၢၣ်သကိးလၢတၢ်ဃူတၢ်ဖိး, တလိၣ်ပဘၣ်တဲဆူးတဲဆါဒီယုၢ်ဘၣ်. သုတဲဆါယခိၣ်ယနၢ်အသိးလၢ ယတဲသုခိၣ်သုနၢ်ယံၤလီၤ. ယတဲသုခိၣ်သုနၢ်နာ်က့ ယကဆိၣ်အထုအပတီၢ်ကလီၤလူလီၤဘျၢတအိၣ်ဘၣ်. ယသ့ၣ်ညါလီၤယသးကစီဒီဖိလီၤ. အဃိန့ၣ် ယဆၢကတီၢ်နၣ်ရံၣ် ယကတဲပာ်သုပှဲၤ ပထံၣ်အလၢခံပတီၢ်လီၤ. OK ဒီပုၢ်ဒီဝဲၢ်တံၤဖိသကိးဖိ အိၣ်ဆူၣ်အိၣ်ချ့ကိးဒဲးဂၤဒဲး, သုကနၣ်မ့ၢ်မုာ်ကနၣ်မ့ၢ်ဘၣ်, မ့ၢ်လိၣ်ဘၣ်သုနိၣ်သုနၢ်ဒီး ဟ့ၣ်ဂံၢ်ဘါ subscribe တဲသုပှဲၤလီၤ. ခါဆူမဲာ်ညါသုကနၢ်ဟူဝဲဒၣ်အိၣ်ဒံး, တမ့ၢ်လၢ ခရံာ်ဒိၣ်ကပတုာ်သးညီညီတမ့ၢ်ဘၣ်. ခရံာ်ဒိၣ်သးသမူမ့ၢ်တလီၤမၢ်ဘၣ်န့ၣ် ထီဘိန့ၣ် ခရံာ်ဒိၣ်တဟ့ၣ်တၢ်အဆိဘၣ် တဲသုမ့ၢ်မးလီၤ. ဘၣ်ဆၣ်န့ၣ် ယကကၠီတၢ်ဒ်သိးလံာ်မိၢ်ပှၢ်ကၠီဆီဖိလီၤခဲအံၤန့ၣ်. Okay နီၤ ဆၢဂ့ၤဆၢဝါသုတဂၤဒီးကိးဒဲးဒီးမၤန့ၢ်အီၤကဲပူၤဖျဲးတၢ်ခိၣ်ကၠူကနၣ်အံၤ အဝဲန့ၣ်မ့ၢ်ဝဲဒၣ်လၢခံကတၢၢ် ခရံာ်ဒိၣ်ဒီးဆၢဂ့ၤဆၢဝါဘၣ်သုလီၤ. Bye bye.